ပှၤလၢအဂ့ၤကိးဂၤဒဲး, တဘျီဃီ ဆၢဂ့ၤဆၢဝါဘၣ်စ့ၢ်ကီး ဒီပုၢ်ဒီဝဲၢ် မိၢ်ပၢ်သရၣ်သမါလၢဘူၣ်သကိးဘါသကိးယွၤလၢ ကလံၤကျါကိးဒံနီၢ်ဂၤဒဲး, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤကိးဒံနီၢ်ဂၤဒဲးတက့ၢ်. ယမံၤန့ၣ်န့ၣ် နီၢ်ဆၢသးခုထူ, အမိၢ်သရၣ်ဘုၣ်န့ၣ် ယတဲအီၤဝံၤမ့ၢ်ကၢၢ်လီၤ, အဝဲသံကွၢ်ယၤတဘျီခံဘျီ, ဒီးယတဲယမံၤန့ၣ်ဆၢသးခုထူန့ၣ် ကဲထီၣ်လၢအဲၣ်သးခုထူဒီးမုာ်ဝဲလီၤ. စံးဘျုးဘၣ်စ့ၢ်ကီး ကစၢ်ယွၤအဘျုးဖးဒိၣ်နီၢ်မး လၢတဂီၤညါအံၤ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်အုၣ်ယသး လၢတၢ်လဲၤခီဖျိဟ့ၣ်ခီဟ့ၣ်နီၤဘၣ်လၢယွၤပိာ်မုၣ်သ့ၣ်တဖၣ် လၢဆၢကတီၢ်နၣ်ရံၣ်ဒ်သိးအံၤအဃိ, ယစံးဘျုးဘၣ်ယဲ ကစၢ်ယွၤအဒိၣ်နီၢ်မး, ဒီးစံးဘျုးဘၣ်စ့ၢ်ကီး ပှၤလၢ မိၢ်ပၢ်သရၣ်သမါခိၣ်နၢ်လၢဟ့ၣ်ယၤတၢ်ခွဲးတၢ်ယာ် လၢမုၢ်ဂီၤဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. ယတဆိကမိၣ်လၢတဂီၤညါအံၤ ယကအုၣ်ဘၣ်ယသးဘၣ်. ဘၣ်မနုၤလဲၣ်န့ၣ်န့ၣ် ပှၤတတဲယၤတၢ်နီတမံၤဘၣ်, ဒီးယဆိကမိၣ်ဖဲအံၤန့ၣ်မ့ၢ်ယဟဲအုၣ်ယသးဝံၤတဘျီလံဧါလီၤ. အဃိသတးဒီးန့ၣ်န့ၣ် ယတကတဲာ်ကတီၤသးတၢ်နီတမံၤဘၣ်. မနၤက လၢဟါခီလီၤန့ၣ် ယပုၢ်သရၣ်မုၣ်ဖီဘူၣ်အဝဲဆဲးဖိယအိၣ် ဒီးတဲယၤလၢယကဘၣ်အုၣ်သးတဂီၤညါအံၤ, ဒီးယသးခုလီၤ, သးခုတူၢ်လိာ်အီၤ, ဒီးတၢ်လၢ တၢ်လဲၤခီဖျိန့ၣ်န့ၣ် ပဝဲကိးဒံနီၢ်ဂၤဒဲး ပအိၣ်ဒီးပတၢ်လဲၤခီဖျိကိးဒံနီၢ်ဂၤဒဲးလီၤ. ပတၢ်လဲၤခီဖျိဒုးအိၣ်ဝဲတနီၤနီၤန့ၣ် မ့ၢ်တၢ်လၢအမုာ်, တနီၤနီၤန့ၣ်မ့ၢ်တၢ်လၢအဖှီၣ်ကီဝဲခဲဝဲဒိၣ်နီၢ်မးလၢပဂီၢ်လီၤ. အဃိသတးဒီးန့ၣ်န့ၣ် ဆၢကတီၢ်ခဲအံၤစ့ၢ်ကီး ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးလၢတၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးနီၢ်ကစၢ်ဒၣ် ယပာ်လီၤယဲယမီထိၣ်လၢအမ့ၢ်ဝဲဒၣ် ဖံလံးပံးအဆၢဒိၣ် 4 အဆၢဖိ 13 န့ၣ် ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤ, ဒီးတဘျီဘျီဖဲလၢယသး ယဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဘၣ်ယိၣ်ဘၣ်ဘှီ တၢ်သူၣ်တမံၤသးတမုာ်အဆၢကတီၢ်န့ၣ်န့ၣ် ယဖးယဲလံာ်စီဆှံလၢအမ့ၢ်လံာ်ဖံလံးပံးအဆၢဒိၣ် 4 အဆၢဖိ 6 လၢသုတဘၣ်ယိၣ်တၢ်နီတမံၤတဂ့ၤ, အဝဲအံၤမ့ၢ်ဝဲဒၣ်လံာ်စီဆှံလၢအမ့ၢ်ယမီထိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမ့ၢ်ဘၣ်တဲလၢပတၢ်လဲၤခီဖျိန့ၣ် ယအဲၣ်ဒိးတဲစးထီၣ်လၢ ယကနုာ်လီၤလၢလံာ်စီဆှံကၠိန့ၣ်ဒီး ယကထီၣ်လံာ်စီဆှံကၠိ ပဒီပုၢ်ဝဲၢ်အိၣ်ယဲၢ်ဂၤ, ပဒီပုၢ်ဝဲၢ်ယဲၢ်ဂၤန့ၣ်န့ၣ် ယပၢ်အဝဲဖဲန့ၣ်ခါန့ၣ်န့ၣ် ပအိၣ်ဒံးဒၣ်ဒီပုၢ်ဝဲၢ်သၢဂၤဒိၣ်သၢဂၤန့ၣ် အပၢ်အဝဲအိၣ်ဒီးအတၢ်တိာ်တၢ်မုၢ်လၢ်လၢ ပမ့ၢ်ဒိၣ်ထီၣ်န့ၣ်န့ၣ် ယဝဲၢ်န့ၣ်မ့ၢ်ဝဲဒၣ်ပှၤဒိၣ်ကတၢၢ်အဃိသတးန့ၣ်န့ၣ် ကဘၣ်မ့ၢ်ဝဲတၢ်သးဆိလၢကစၢ်ယွၤအဂီၢ်အဃိသတး ကဘၣ်မၤကစၢ်ယွၤတၢ်မၤ, ယဲယၤတဂၤန့ၣ်န့ၣ် ယကဘၣ်မၤ အဝဲန့ၣ် ယပၢ်န့ၣ်န့ၣ် မၤကစၢ်ယွၤတၢ်မၤလီၤ, မၤကသံၣ်အတၢ်မၤ အံးထွဲကွၢ်ထွဲပှၤဘၣ်ဆူးဘၣ်ဆါအဃိသတးဒီး ယဲန့ၣ် ယဘၣ်ကဲကသံၣ်သရၣ်မုၣ် သၢဂၤတဂၤ ယပုၢ်ဒ့ခွါန့ၣ်န့ၣ် အဝဲကဘၣ်မၤတၢ်လၢထံကီၢ်ပှၤကလုာ်အဂီၢ်ဒီး အဝဲပာ်လီၤက့ၤတၢ်တိာ်တၢ်ဒ်န့ၣ်စ့ၢ်မ့ၢ်လၢပဒီပုၢ်ဝဲၢ်သၢဂၤအဂီၢ်, ဖဲန့ၣ်အခါပအိၣ်ဒံးဒၣ်သၢဂၤန့ၣ်, ဒီးဖဲန့ၣ်န့ၣ် ယက့ၤဆိကမိၣ်က့ၤခဲန့ၣ်အံၤန့ၣ် ဒီးပၢ်န့ၣ်အိၣ်ဒီးတၢ်တိာ်တၢ်မုၢ်လၢ်လၢယဖိခိၣ်လၢယကဘၣ်မၤကသံၣ်သရၣ်တခါအံၤ ယဆိကမိၣ်လီၤနံၤဘၣ်ယၤ ဘၣ်မနုၤလဲၣ်န့ၣ်န့ၣ် တၢ်ပူၤလီၢ်ဖိတစဲးအံၤ မ့ၢ်ထံၣ်ပှၤမၤန့ၣ် ယဘ့ၣ်ကဆးထီၣ်ပသံဒီတဂၤညါ, အဃိသတးဒီးန့ၣ်န့ၣ် တမ့ၢ်လၢကကဲထီၣ်တသ့ဘၣ်. ဒီးလၢခံန့ၣ်န့ၣ် ယပုၢ်ဝဲၢ်မုၣ်န့ၣ်န့ၣ် အပၢ်တၢ်တိာ်တၢ်မုၢ်လၢ်န့ၣ် လၢပဝဲဒၣ်အဝဲထီၣ်လံာ်စီဆှံကၠိဖျိထီၣ်အနံၣ်, ဒီးလၢခံတနံၣ်န့ၣ်န့ၣ် ယကလဲၤလီၤလီၤ. ယသးလဲၤလီၤန့ၣ် ယမိၢ်န့ၣ်တအဲၣ်ဘၣ်. အတဲဝဲဒၣ် ဒီးနဝဲၢ်ဖျိထီၣ်ဝံၤ ဒီးနနၤဒီးနမၤလီၤမၢ်တၢ်သးခုကစီၣ်ဒ်ဒီးသ့လီၤန့ၣ် မၤဒၣ်ဒ်အံၤစ့ၢ် အန့ၣ်န့ၣ် နကဲထီၣ် ECCD ဝံၤ သိၣ်လိဒၣ်လၢမုၢ်စူၣ်စိၤဒီး မၤဝဲဒ်အံၤစ့ၢ်န့ၣ် နမၤသ့လီၤ လဲၤထီၣ်တဂ့ၤ ပဆှၢနၤဒီးတန့ၢ်. ယတဲနဆှၢမံၤတန့ၢ်ဆိ ကစၢ်ယွၤကဆှၢယၤလီၤ ယကလဲၤထီၣ်လီၤ. ဒီးဖဲန့ၣ်န့ၣ်န့ၣ် ယလဲၤထီၣ်လံာ်စီဆှံကၠိ, ဒီးယထီၣ်လံာ်စီဆှံကၠိဝံၤ ယဖျိထီၣ်ဒီး ယပုၢ်ဒ့ခွါတဂၤစ့ၢ်ကီး လဲၤထီၣ်လံာ်စီဆှံကၠိ, ပဒီပုၢ်ဝဲၢ်သၢဂၤန့ၣ်န့ၣ် အဲၣ်ဒိးတဲလၢ အပၢ်တၢ်တိာ်တၢ်မုၢ်လၢ်န့ၣ်န့ၣ် လၢပဝဲခံဂၤ 12 ဂၤအဂီၢ်န့ၣ် တမျိုးဘၣ်ဆၣ်သနာ်က့ ပိာ်လီၤပခံပသၢဂၤလၢာ် လၢပမၤတၢ်သးခုကစီၣ်သၢဂၤလၢာ်, အဝဲအံၤမ့ၢ်ဒၣ်ကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ကတဲာ်ကတီၤလၢပဝဲဟံၣ်ဖိဃီဖိဒူၣ်ဖိထၢဖိအဂီၢ်န့ၣ်လီၤ. ဒီးဖဲလၢယလဲၤထီၣ်လံာ်စီဆှံကၠိန့ၣ်န့ၣ် ပှၤနီၢ်တသကိးတနီၤနီၤန့ၣ် ဆိကမိၣ်ဒိၣ်ယၤဘၣ် မတၤလဲၣ်န့ၣ် ယဲန့ၣ် ယမၤတၢ်လၢတၢ်အိၣ်ဖှိၣ်ပူၤလၢတၢ်သိၣ်လိမုၢ်စူၣ်အဃိသတးန့ၣ်န့ၣ် ပှၤဆိကမိၣ်ဒိၣ်ယၤလၢယကသ့ကဘၣ်ပသ့လီၤ. ဒီးယဲန့ၣ်န့ၣ် ယအိၣ်ဒီးတၢ်ဂံၢ်စၢ်ဘါစၢ်တမံၤလၢယသး သးဆံးလီၤသး ထံၣ်ဆံးလီၤသးခါန့ၣ် အိၣ်လၢယသးပူၤထီဘိလီၤ. အဃိသတးဒီးန့ၣ်န့ၣ် ယဘါထုကဖၣ်ကစၢ်ဧၢ, ယမ့ၢ်လဲၤထီၣ်လံာ်စီဆှံကၠိန့ၣ်န့ၣ် ယသုတအိၣ်ဘၣ်လၢပှၤလီၢ်ခံတဂ့ၤန့ၣ်နီၤ, တၢ် နကထီၣ်လံာ်စီဆှံကၠိခဲန့ၣ်အံၤ ယဆိကမိၣ်သးလီၤလၢတီၤကၠိလီၤ နမၤလံာ်မ့ၢ်တဘၣ်မ့ၢ်အီၤကတီၢ်နၤ ဒ်န့ၣ်စ့ၢ်မ့ၢ်အိၣ်, ဒီးဆိကမိၣ်သးလံာ်စ့ၢ်ကီးတအါပသံဘၣ်. အဃိသတးဒီးန့ၣ်န့ၣ် ယတဲယဃ့ဆိကစၢ်ယွၤလၢကစၢ်ယွၤကအိၣ်ဒီး ယသုတအိၣ်ဘၣ်လၢပှၤလီၢ်ခံတဂ့ၤ, ယသုတတူၢ်ဘၣ်တၢ်မဲာ်ဆှးတဂ့ၤ, ဒီးကစၢ်ယွၤန့ၣ်ဆိၣ်ဂ့ၤယၤလၢယလဲၤထီၣ်ကၠိ, ယလဲၤထီၣ်ကၠိဒီးပှၤဃုထၢထီၣ် monitor ဒီးပှၤဃုထၢထီၣ်ယၤလၢယကဘၣ်ကဲထီၣ် monitor ဒီးပကကဲထီၣ် monitor တခါဒီး ယကွၢ်လီၤယသးန့ၣ် ယတလၢတပှဲၤနီတစဲးဘၣ်အဃိသတးဒီးန့ၣ်န့ၣ် ယဘၣ်ယိၣ်ပသ့တၢ်လီၤ. ဒီးဒ်ယဘၣ်ယိၣ်အသိးန့ၣ်န့ၣ် တၢ်ကီတၢ်ခဲအိၣ် နကဲခိၣ်ကဲနၢ်န့ၣ် တၢ်ကီတၢ်ခဲအိၣ်ဝဲကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ်န့ၣ် ယထီၣ်ဘၣ်ကၠိတနံၤဘၣ်တနံၤ, ဒီးယဖျိထီၣ်ဘၣ်တနံၤဘၣ်တနံၤ, ယဖျိထီၣ်ဘၣ်ဒီးတၢ်လၤတၢ်ကပီၤ ယတအိၣ်ဘၣ်လၢပှၤလီၢ်ခံဘၣ်. အဝဲအံၤ မ့ၢ်ဝဲဒၣ်ကစၢ်ယွၤအတၢ်ကတဲာ်ကတီၤလၢယဂီၢ်လၢယတၢ်ထီၣ်လံာ်စီဆှံကၠိ, ဒီးလၢယတချုးထီၣ်လံာ်စီဆှံကၠိန့ၣ် ယအိၣ်ဒီးတၢ်တိာ်တမုၢ်လၢ်တမံၤစ့ၢ်ကီး လၢယမ့ၢ်ဖျိထီၣ်န့ၣ် ယတမၤတၢ်လၢတၢ်အိၣ်ဖှိၣ်ပူၤဘၣ်. ယတမၤလၢတၢ်အိၣ်ဖှိၣ်ပူၤ, ယတအဲၣ်ဒိးမၤလၢတၢ်အိၣ်ဖှိၣ်ပူၤဘၣ်. ဒီးယတဲဆိကးအဖုသရၣ်ဒိၣ် လၢပတၢ်အိၣ်ဖှိၣ်သရၣ်ဒိၣ်န့ၣ် ယတဲအဖု, ယမ့ၢ်ဖျိထီၣ်န့ၣ် ယတမၤလၢတၢ်အိၣ်ဖှိၣ်ပူၤဘၣ်နီၤ, ယတဲဃာ်နၤ, အဃိသတးန့ၣ်န့ၣ် ယတမၤလၢတၢ်မၢလီၢ်တတီၤတီၤလီၤ. တၢ်မၢလီၢ်မးန့ၣ် လၢပှၤသုတမၤဒံးအလီၢ် ယအဲၣ်ဒိးမၤန့ၢ်စၢ်မူ, လၢပှၤသုတမၤအလီၢ်န့ၣ် ယအဲၣ်ဒိးလဲၤမၤတၢ်မၢလီၢ်ဝဲန့ၣ်. ဒီးအဖုန့ၣ်န့ၣ် အဝဲ ဒ်ယတဲတ့ၢ်အီၤအသိးန့ၣ်န့ၣ် အဝဲဃုကးတၢ်လီၢ်လၢယဂီၢ်, ဒီးယကဖျိထီၣ်အနံၣ်ဒီး အဝဲတဲယၤလၢယကဘၣ်လဲၤမၤတၢ်လၢတၢ်မၢလီၢ်တတီၤ, တၢ်မၢလီၢ်တတီၤန့ၣ်န့ၣ် ပှၤမၤတ့ၢ်အီၤလၢညါတဂၤ, ဒီးအဘၢၣ်စၢၤန့ၣ်န့ၣ် ဖဲန့ၣ်အနံၣ် 10 တၢ်မၢလီၢ်တအိၣ်လၢၤဘၣ်, ပှၤပာ်တ့ၢ်အီၤအိၣ်ကအိၣ်အနံၣ် 10 ဘျဲၣ်. အဃိသတးဒီးန့ၣ်န့ၣ် ခဲအံၤန့ၣ်ဘၣ်လဲၤမၤတၢ်ဖဲန့ၣ်အိၣ်လီၤ ထဲပှၤသုးခိၣ်ဖိအကျါလီၤ. ဒီးယသးခုပသ့လီၤ, ယသးခုဒီးယလဲၤ, ယဆိကမိၣ်သးလၢယမ့ၢ်လဲၤတၢ်မၢလီၢ်ဖဲန့ၣ်န့ၣ် တၢ်ခဲလၢာ်န့ၣ် တၢ်အိၣ်ထဲပှၤသုးခိၣ်စိၤဒီး တၢ်ကဘၣ်လီၢ်ဘၣ်စးလၢ ဒ်သိး ခဲလၢာ်ခဲဆ့လီၤဘၣ်နီၤ, ဒ်သိးအဝဲသ့ၣ်ဖဲစိၤဒီးတသ့ၣ်ညါဘၣ်စိၤ တသ့ၣ်ညါဒ်ကစၢ်ယွၤဘၣ်စိၤဒီး ပမ့ၢ်လဲၤတဲအီၤလၢကစၢ်ယွၤအဂ့ၢ်အကျိၤ ဖိသၣ်သ့ၣ်တဖၣ်မ့ၢ်ထီၣ်ဘၣ်ကညီကျိာ်လံၤလံၤ အဝဲသ့ၣ်တဖၣ်အဖိအမံၤန့ၣ် ကိးဝဲထဲပယီၤကျိာ်ကိးဒ်နီၢ်ဂၤဒဲးလီၤ. ဒီးဖဲလၢယတလဲၤ ယတချုးနုာ်လီၤဒံးလၢ တၢ်သးခုကစီၣ်တၢ်ဖံးတၢ်မၤပူၤန့ၣ် လဲၤဖံသရၣ်မုၣ်အိၣ်, ပဖံသရၣ်မုၣ်န့ၣ်ယအိၣ်, အဝဲလဲၤလၢအအိၣ်ဒီး ယတဲမၢဖုဘါထုကဖၣ်လၢယဂီၢ်, ဒီးဖံန့ၣ်ဘါထုကဖၣ်လၢယဂီၢ်ဒီး အဘါထုကဖၣ်လၢယဂီၢ်ဝံၤဒီး တဲယၤတၢ်ကတိၤတမံၤ, တၢ်မူဒါလၢနဘၣ်မၤန့ၣ်မၤ, တၢ်မၤလၢနကဘၣ်မၤန့ၣ်မၤအီၤ, တၢ်မူထီၣ်ဂဲၤထီၣ်န့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. ဒီးပ အဝဲတၢ်ကတိၤတဘျီဘီအံၤန့ၣ် တမ့ၢ်ထဲအတဲယၤတဂၤဘၣ်, အတဲဝဲတၢ်အိၣ်ဖှိၣ်ဖိလံာ်ပျဲၢ်ဘီၣ် ပဝဲလၢကနုာ်လီၤဆူတၢ်သးခုကစီၣ်တၢ်ဖံးတၢ်မၤအပျီပူၤန့ၣ် တဲဝဲကိးဒ်နီၢ်ဂၤဒဲး, ဒီးပမၤနီၣ်အီၤဘၣ်. ဒီးဖဲနုာ်လီၤလၢ တၢ်မၢလီၢ်န့ၣ်တၢတနံၤန့ၣ် တၢ်ဘၣ်လီၢ်ဘၣ်စးပသံလီၤ. ဘၣ်မတၤလဲၣ်န့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် ဟဲပာ်ဖှိၣ်ဒီးအသးဃုပသံ ဟဲဆှၢအဖိလၢကၠိ လၢန့ၣ်န့ၣ် တၢ်မၤလိမၤဒိးသ့ၣ်တဖၣ်, ဒီးတုၤလၢတၢ်ဟဲကိၢ်ထီၣ် တၢ်ဟဲကိၢ်ထီၣ်လီၤန့ၣ် ကၠိကရၢၢ်ပကၠိန့ၣ် အိၣ်လၢခီပျီပူၤ အိၣ်လၢခီပျီပူၤအဃိသတးန့ၣ် နီၣ်ထၢထီၣ်အါပသံဘၣ်ဒ်န့ၣ်န့ၣ် ပမၤပျီတၢ်ဆၢကတီၢ်န့ၣ်န့ၣ် ပဘၣ်မၤပျီတၢ်ဆၢကတီၢ် ဟဲပသံဒီဒူၣ်ဘၣ် ပမၤဒီးပကျဲအီၤဒီးတၢ်ခုၣ်ထံဒီး ဟဲပသံအမိၢ်အပၢ်အဖိအလံၤခဲလၢာ် နမၤတဟးဃီဝံၤဘျ့ပျီခဲလၢာ်လီၤ. ဘၣ်ဆၣ် တနံၤဝံၤလၢခံတနံၤန့ၣ် တၢ်မနုၤတၢ်ကီတၢ်ခဲအိၣ်ထီၣ်လဲၣ်န့ၣ် သဝီဖိန့ၣ် အကဲထီၣ်ဝဲခံဖု, အကဲထီၣ်ဝဲခံဖုစိၤဒၣ်န့ၣ် အဝဲသ့ၣ်လၢအသဝီအတၢ်ဂ့ၢ်တၢ်ကျိၤဒၣ်ဝဲလီၤ တဘၣ်လီၢ်ဘၣ်စးဘၣ်, အိၣ်ဝဲဒၣ်မုၢ်ဟဲထီၣ်တဖု မုၢ်လီၤနုာ်, မုၢ်ဟဲထီၣ်တဖု မုၢ်လီၤနုာ်တဖု အတၢ်ကဲထီၣ်သးန့ၣ် စးဘီဒ်န့ၣ်န့ၣ် လၢန့ၣ်တဖုမ့ၢ်ဟဲန့ၣ် မုၢ်ဟဲထီၣ်တဟဲလၢၤဘၣ်, မုၢ်ဟဲထီၣ်မ့ၢ်ဟဲန့ၣ် မုၢ်လီၤနုာ်တဟဲလၢၤဘၣ်. လီၤဒ်ဖဲန့ၣ်န့ၣ် တၢ်ကီတၢ်ခဲအိၣ်ထီၣ်လံဒီး မၤဒ်မၤတဘၣ်ဘၣ် ဘါထုကဖၣ်လီၤ ဘါထုကဖၣ်ဒီး တၢ်ကီတၢ်ခဲအိၣ်ပသံတုၤလဲၣ် မိၢ်တဲဝဲမၤလဲၤတၢ်လဲၤတဂ့ၤ, နမၤနာ်က့ဒၣ်ပှၤတသ့ၣ်ညါနတၢ်ဖံးတၢ်မၤဘၣ်. အဃိယက့ၤဆိကမိၣ် ယတဲယမိၢ် တၢ်မၢဖိလၢညါန့ၣ် မၤဘၣ်တၢ်နးန့ၢ်ဒံးယၤဒံး, ဘၣ်တဘျီဘျီဒၣ်လဲာ် တအီၣ်ဘၣ်မ့ၤဒၣ်လဲာ်အိၣ် ဒီးပှၤမၤတၢ်အဂ့ၤလီၤ ဘၣ်ဆၣ်ပှၤတထံၣ်အတၢ်ဂ့ၤဘၣ် ပှၤထၢနုာ်အီၤလၢဃိာ်ပူၤ ယက့ၤဆိကမိၣ်က့ၤဒီးယတဲအီၤပျးယမိၢ်ဒ်န့ၣ်စ့ၢ်ဒီး ယမိၢ်ဒီး ပိာ်ယခံစးထီၣ်လၢ ယမၤလၢတၢ်မၢလီၢ်ဒီး အဝဲအိၣ်ဒီးယၤမၤတၢ်ဒီးယၤတုၤလၢခဲအံၤ အဝဲဟးပိာ်ယခံလီၤ. ဒီးအဃိသတးဒီးန့ၣ်န့ၣ် ယမၤတၢ်တနံၤတနံၤဒီး လၢ အဝဲန့ၣ်န့ၣ် ယလဲၤလီၤသီသီန့ၣ်န့ၣ် ဟံၣ်ဖိဃီဖိလၢ စူၢ်က့ၤနာ်က့ၤကစၢ်န့ၣ် အိၣ်ဒၣ်တဒူၣ်ပညါနီၢ်ဒီမါဝၤခံဂၤလီၤ. အဖိဆၢတမ့ၢ်ပှၤစူၢ်က့ၤနာ်က့ၤတၢ်နီတဂၤဘၣ်. ဒီးလၢခံန့ၣ်န့ၣ် အတံၤ ဖိသၣ်ခွါပှၤခံဂၤစ့ၢ်ကီး အဝဲမ့ၢ်ပှၤသ့ၣ်တဖၣ်လၢ အလီၤတူာ်လိာ်စူၢ်က့ၤနာ်က့ၤစ့ၢ်ကီးကစၢ်ခရံာ် ဒီးအိၣ်ဝဲဒၣ်လွံၢ်ဂၤ, ဒီးယမၤတၢ်တနံၤဘၣ်တနံၤဒီး လၢအန့ၣ်လၢခံ ယမၤတၢ်တနံၤဝံၤလီၢ်ခံတနံၤ ဟံၣ်ဖိဃီဖိတဒူၣ် အဝဲသ့ၣ်တဖၣ်ဒိးစူၢ်ဒိးဘျၢအသးလၢထံကဲထီၣ်ခရံာ်ဖိဟံၣ်ဖိဃီဖိ, အဝဲအံၤမ့ၢ်တၢ်သးခုဖးဒိၣ်လၢယဂီၢ်လီၤ. မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤဆှၢဘၣ်ပှၤလၢယတၢ်မၤတၢ်လၢတၢ်မၢလီၢ်ပူၤ တၢ်ခဲလၢာ်ဘၣ်လီၢ်ဘၣ်စးဘၣ်ဘျိးဘၣ်ဒါ, ဒီးယၤန့ၣ်န့ၣ် ယအိၣ်ဒီးယပာ်လီၤစ့ၢ်ကီးယသးလၢယမ့ၢ်ထီၣ်ပှၢ်လီၤန့ၣ် ယတမၤလၢတၢ်သးခုကစီၣ်လၢၤဘၣ်. ဖဲအလီၢ်အိၣ်န့ၣ်န့ၣ် ယကမၤလီၤဘၣ်ဆၣ်န့ၣ် ယတမၤလၢတၢ်လၢတၢ်မၢလီၢ်လၢၤဘၣ်. ယသးလဲၤအိၣ်ဒီးဒ်န့ၣ် ဒီးဖဲန့ၣ်န့ၣ် ယပာ်အဲၣ်တီ ဒီးအန့ၣ် ယဖိခွါပၢ်န့ၣ်န့ၣ် ပာ်အဲၣ်တီလၢလဲၤဖီခိၣ်တထံၣ်ဘူးလိာ်သးနီတဘျီဘၣ်. ပာ်အဲၣ်တီလီၤဒီး အဝဲဒီးတထံၣ်ဘူးယၤ ယၤဒီးတထံၣ်ဘူးလိာ်သးလၢတၢ်ချၢနီတဘျီဘျီ, ဒီးဖဲန့ၣ်န့ၣ် အန့ၣ်တနံၤလီၤ ညီတဲယၤ နပာ်အဲၣ်တီလၢလဲၤဖီခိၣ် နကွၢ်ကကနန အန့ၣ်တနံၤန့ၣ်န့ၣ် တၢ်တဂၤန့ၣ်န့ၣ် အတၢ်အဲၣ်တီဟဲလၢအအိၣ်န့ၣ်န့ၣ် အခီၣ်ဖံးဖး, အခီၣ်ဖံးဖးအဃိသတးန့ၣ် နပာ်အံၤတီလ့လၢဖီခိၣ် နကွၢ်ကနၣ်ဘီဒ် ယတၢ်ကနိးပတံၢ်ဒီး မ့ၢ်ကတိၤပကွၢ်လီၤလီၤ ပမဲာ်လီၤဆိလီၤ အီ တခါအံၤဘၣ်က့ၤလီၤ ယဘၣ်က့ၤတဲ ဘီယက့ၤဟးကီၢ်လီၤလီၤ ယတဲနၤဆၢထၢၣ်ပျးယၤ ဆၢထၢၣ်ပျးယၤ ဟးပျးယၤ ဟးပျးယၤလၢအခါပူၤတဝီ လၢအဝဲတမ့ၢ်တဘၣ်မနုၤလဲၣ် လၢဒ် အဝဲဟးပျးယၤ အဝဲတဲအီၤတဘၣ်နီတမံၤဘၣ်လီၤ လၢဒ်ဖဲန့ၣ်န့ၣ် ယပာ်တီဒီးအဝဲဝံၤ အဝဲပာ်တီသၢနံၣ် ပတထံၣ်ဘၣ်လီၤပသးနီတဘျီဘၣ်ဒီးဖဲ လၢခံတနံၣ်ဆဲးလးဖဲန့ၣ် အဝဲဟဲက့ၤလီၤလၢ အသဝီ ဒီး သိးလးဖဲန့ၣ် ပဖျီပသး အဝဲအံၤ မ့ၢ်တၢ်သးခုလၢယဂီၢ် ဖဲလၢကဖျီသးန့ၣ် ယၤယမ့ၢ်ဖျီသးန့ၣ် ယအဲၣ်ဒိးမၤဒီးစံးဒြဲလါတၢ် လၢဖိသၣ်ကတဲဂၤန့ၣ် ယကဲစံးဒြဲလါန့ၣ် ယအဲၣ်ဒိးကၤကဝီၤကဝီၤဖိန့ၣ် ယကွၢ်လီၤသး တခဲဒီးယဘီၣ်ဒီး ယဘၣ်ကၤစံးဒြဲလါကဝီၤန့ၣ် ယကွၢ်လီၤသးယဂ့ၤ လီၤဒ်န့ၣ်န့ၣ် ယသးခုပသ့လၢ ယကဖျီဘၣ်ယသးဒီး ယကကၤဘၣ်စံးဒြဲလါဒီး ယသးခု ဒီး ယဖျီဘၣ်ယသးဂ့ၤဂ့ၤဘၣ်ဘၣ် ဒီးတခါန့ၣ် ဖဲလၢ ယဖျီယသးဝံၤ ဒီးယ ပကအိၣ်ဒၣ်ခံဂၤန့ၣ် အိၣ်ဘၣ်ဒၣ်တနံၤလီၤန့ၣ်လီၤ. တနံၤဖိခွါဖိ အဝဲအိၣ်ဖျဲၣ်ဝဲဒၣ်ဖဲ လါအ့ဖြ့ၣ် 26 သီ ဒီး လါယူၤ 6 သီ 7 သီအနံၤန့ၣ်န့ၣ် 6 သီအနံၤဟါခီန့ၣ်န့ၣ် ယဖိခွါပၢ်န့ၣ်ဆဲးဖိလၢယဟံၣ် ဒီးယဲန့ၣ်ဘၣ်ယထူၣ်ဟံၣ်လၢဟံၣ်ဖီခိၣ်ဒီး ယတပာ်သူၣ်ပာ်သးဘၣ်ဒီး ယတဲ အန့ၣ်န့ၣ် ကတိၤတၢ်မၤစၢ်တၢ်ဒီးယမိၢ် ဒီးကတိၤတၢ် ဒီးတတဲဝဲလၢတၢ်ကဟဲက့ၤလၢပအိၣ်အဂ့ၢ်အကျိၤ ဒီးဖဲန့ၣ်န့ၣ် ယတဲယ န့ၣ်န့ၣ် ယမိၢ်ဖိဂ့ၤတဲတၢ်မနုၤလဲၣ် အတဲလီၤဝဲလၢသုအိၣ်ဆူၣ်အိၣ်ချ့ဧါ တၢ်ဖိခွါတၢ်ကိးညါယၤ ဖဲန့ၣ်အဖိခွါန့ၣ်န့ၣ် အိၣ်တဆူၣ်တစဲးတစဲးစိၤ ဆဲးဖိန့ၣ်န့ၣ် ဒီးဖဲန့ၣ် ယတတဲတၢ်နီတမံၤဘၣ်ဒီး ယတဆိကမိၣ်သးလၢကဟဲက့ၤဘၣ် ဒီးဖဲန့ၣ်န့ၣ် အဝဲမုၢ်စ့ၢ်ဒီး ယဖိခွါန့ၣ် အလိၤကိၢ် အလိၤကိၢ်သးလၢဆှၢလၢန့ၣ်န့ၣ် ယ အဖုသရၣ်ဒိၣ်အမါအိၣ်ဝံၤလၢဆှၢအီၤ လၢကကွၢ်န့ၢ်ယၤဒီးကွၢ်ဖဲန့ၣ်အဆၢကတီၢ်ပှၤတဲ ပှၤတဲဒၣ် အန့ၣ်န့ၣ် တၢ် ပှၤကစၢၢ်ခိၣ်ခံဂၤန့ၣ်ဒီး ကါတဲာ်ဘၣ်အီၤ တဘျီဃီဒီးသံခံဂၤလၢာ်လီၤ ပှၤတသ့ၣ်ညါအိၣ်လၢဖဲလဲၣ်ပာ်ဖဲလဲၣ်ပာ်ဘၣ်. အီ ယနၢ်ဟူဖဲန့ၣ်ဒီး အိၣ်တမ့ၢ် ယတမ့ၢ်ဘၣ်ဃးဒီးယၤဒီး ယတပာ်သူၣ်ပာ်သးတၢ်နီတမံၤ ယတတဲတၢ်နီတမံၤ ဒီး အန့ၣ်ဟါခီ ဟါခီအဂၤ 9 နၣ်ရံၣ်တခီဖဲန့ၣ် အနၣ်ရံၣ်ဆံလီၤ ပဝဲပှၤတဲတၢ် ပှၤတဲတဲ ပှၤတဲလီၤလၢတၢ်ကါတဲာ်တခါန့ၣ်အဂ့ၢ်လၢ ကဲထီၣ်သးလၢအီလီၤစ့ၢ် ဒီးဖဲန့ၣ်န့ၣ် ယဲန့ၣ်က့န့ၣ် ယတပာ်သူၣ်ပာ်သး ယဟဲက့ၤဒီး ယဖိခွါဒီးအလိၤကိၢ်ဒီးယမါတၢ် ယမါတၢ်ဒီး အန့ၣ်န့ၣ် ယလဲၤဟါခီလီၤသရၣ်န့ၣ် မ့ၢ်ယလဲၤပျးကဒီးလၢဟါခီလီၤ 3 နၣ်ရံၣ်တဘျီစိၤ ယလဲၤ ယလဲၤဒီးပှၤတဲတၢ်ဂ့ၢ်ဝဲန့ၣ် ဘၣ်ဒီး ယဟဲက့ၤလၢတခွါမုၣ်တဂၤဟံၣ်ဘီတဲဒၣ်န့ၣ် အယဲၢ်ကွၢ်လၢလဲၤဖီခိၣ်န့ၣ် ပထံၣ်အိၣ်မတၤမးပသ့ၣ်ညါဒီးနီၤ ဒီးယဲန့ၣ်က့ ယတဲ ဒီးယမ့ၢ်ဟဲက့ၤတုၤလၢဟံၣ် ယကကွၢ်တဘျီ ဘၣ်ယကွၢ် ယအိးထီၣ်လဲၤယကွၢ် ယကွၢ်လီၤဒ်န့ၣ်န့ၣ် ဖဲယထံၣ်ဖျါ ယထံၣ်ဖျါလၢသရၣ်ကံဒိၣ်တီၣ်ထီၣ်ဝဲဒၣ် တီၣ်ထီၣ်ဝဲဒၣ် ဘၣ်ယထံၣ်အီၤဒီး ယတပာ်သူၣ်ပာ်သး ယတဲယမိၢ်အန့ၣ်န့ၣ် ပှၤတီၣ်ထီၣ်စဲဃဲ ပှၤတီၣ်ထီၣ်စဲဃဲဖဲအံၤန့ၣ်န့ၣ် ပှၤလၢကါတဲာ်အီၤန့ၣ်န့ၣ် လီၤဒီးယကၠီၣ် ယကၠီၣ်ဘၣ်ဒီး တမ့ၢ်မ့ၢ်ကအီကံခါန့ၣ်န့ၣ် ဂၤလၢန့ၣ် ယဖိခွါပၢ်ဆ့ကၤစီၤ ယက့ၤထုလီၤ ဘၣ်ယကွၢ် အဝဲအဆ့ကၤ ဒီး အဝဲအဘီဘံၣ် ဝံၤဒီးအဝဲအထၢၣ် အဝဲအခိၣ်ကၢၢ် အဝဲအခီၣ်ဖံး အမဲာ်ဒ်တဖျါဘၣ်နာ်က့ အဝဲဒီတဂၤလီၤ အဝဲတၢ်ဖိတၢ်လံၤခဲလၢာ် ဖဲန့ၣ်န့ၣ် ယသးန့ၣ်န့ၣ် ဟဲကတံၢ်ထီၣ် ဒီးယဖိခွါန့ၣ်အိၣ်ဒံးဒၣ်တလါတခီလီၤန့ၣ် ယသးန့ၣ်ဟဲကတံၢ်ထီၣ်ပသ့လီၤဒီး ယတဲမိၢ် အဖိဂ့ၤလီၤ မိၢ်ဖိဂ့ၤ လီၤယမိၢ်တဲ မ့ၢ်နဆိကမိၣ် ယတဲနလဲၤသ့ၣ်ညါလၢဖိဂ့ၤဒီး ယတဲအကူအကၤန့ၣ် နကွၢ်အကူအကၤဘၣ် တဲနဆိကမိၣ်သးအကူအကၤအိၣ်ထဲနဝၤက့ၤအကူအကၤတဂၤန့ၣ် ယတဲတမ့ၢ်ဘၣ် အံၤခါန့ၣ် ကွၢ်လီၤတံၢ်ဘၣ် ယမိၢ်န့ၣ်န့ၣ်ကွၢ်ဝဲဒၣ် ယမိၢ်ကွၢ် ကွၢ်လီၤတံၢ် ကွၢ်ဝံၤလီၤဒ်န့ၣ် အဝဲ ယတဲမိၢ်ကိးထီၣ်ဒီဖိ မ့ၢ်ဟဲက့ၤထီၣ် ယပုၢ်ဒ့ခွါ လီၤဒ်တဲကိးထီၣ် အဝဲသ့ၣ်လဲၤမၤလၢစံာ်ပျီပူၤခံဂၤလၢာ် လီၤဖဲန့ၣ်န့ၣ် ယပုၢ်ဒ့ခွါဒိၣ်ဧါန့ၣ်န့ၣ် ဝဲကိးထီၣ်ဒီးဟဲက့ၤ ဟဲက့ၤဘၣ်မိၢ်တဲဘၣ်ပျးအီၤဒီး အဝဲကိးထီၣ်ဒီးယဝဲၢ်ခွါဖဲသဝီပူၤတဂၤဒီး လဲၤလီၤလူၤထွဲဒၣ်လၢ အန့ၣ်န့ၣ် ပှၤက့ၤပာ်လၢမိၢ်ဟံၣ်ကွဲယိာ်န့ၣ် လီၤဖဲန့ၣ်လီၤန့ၣ် ယပုၢ်ဒ့ခွါလၢအဆံးဟဲက့ၤထီၣ်ဘၣ်န့ၣ်တဲ ဒီးမ့ၢ်ဝဲမၤတၢ်တဝံၤဒီး သုကိးထီၣ်လီၤသုသးဘၣ်မနုၤလဲၣ် ဘၣ်ဒီး အမိၢ်ပျးအီၤလၢ phone ဘၣ်ဒီး အဝဲကွၢ်လီၤတဘျီဃီ အဝဲကွၢ်လီၤတဘျီဃီဒၣ် အီကံအီၤဒၣ် အဝဲဟ့ၣ်အီၤဒီး ထၢၣ်လၢအဝဲဟ့ၣ် စိၤဒီးထံၣ်တဘျီဃီန့ၣ် သ့ၣ်ညါအဝဲဟီၣ်ပသ့ဖးဒိၣ် လၢအန့ၣ် ယထံကးပသံသးလီၤ ယကိး ယတမၤဖျိးထီၣ်ယတၢ်ဟီၣ်နီတစဲး ယကိး ဖဲန့ၣ်ယဖီၣ်ဟုကးလီၤယဖိခွါယိာ်လီၤ ယိာ်ဖဲန့ၣ်လီၤဒီး အဝဲ ဖဲန့ၣ်လီၤဒ်န့ၣ် တခါန့ၣ် ယပှၤလဲၤစိာ်ယဖိခွါအပၢ် ပှၤဟဲက့ၤ ပှၤပာ်လီၤအီၤ ဒီးပှၤပာ်လၢဒီးဖီခိၣ် ယတက့ၤထီၣ်ကွၢ်နီတဘျီဘၣ် ပှၤဟဲက့ၤတုၤ ပှၤညီသ့ၣ်ညါလၢဖိခွါပၢ်တဝၢ်ဒိဒၢလွဲန့ၣ် ယပံးကးယနၢ်ဒ်သိး သုတနၢ်ဟူဘၣ်ဒၢလွဲအသီတဂ့ၤ ဒီးဖဲန့ၣ်န့ၣ် ဂီၤခီလီၤညီကျီဝးအိၣ်တၢ်လၢကလဲၤယီၤလီၤခီစိၤလီၤ ယပံးကးကယတဲာ်ဒီးနၢ်ဟူဝဲကျီဝးအသီတၢ်နီတမံၤဧါ ဒီးဖဲန့ၣ်န့ၣ်ယ ယအိၣ်လၢတၢ်ကိးပူၤလီၤ. ဒီးသရၣ်သ့ၣ်တဖၣ်န့ၣ် ဟဲဘူၣ်သကိးဘါသကိးယွၤလၢခံ သရၣ်က့ၤဖး, သရၣ်ဒိၣ်က့ၤဖး အဝဲဟဲဝဲနုာ်လၢယအိၣ်ဒီးဘါထုကဖၣ်လၢယဂီၢ်, ဘါထုကဖၣ်ဒီးဟ့ၣ်ဂံၢ်ဘါယၤလၢ, ဟ့ၣ်ဂံၢ်ဘါယၤလၢ န့ၣ် စီၤယိၤဘးအဂ့ၢ်, ဟ့ၣ်ဂံၢ်ဘါယၤစီၤယိၤဘးလၢယသးပူၤန့ၣ် ယတဲစီၤယိၤဘး အန့ၣ်ခါစီၤယိၤဘး ယခါနီၢ်ဆၢသးခု, တမ့ၢ်စီၤယိၤဘးဘၣ်ဒီး ယသးဒ်တမုာ်ဘၣ်, နာ်က့ယပာ်မုာ်သးယအိၣ်လီၤ. ဒီးအန့ၣ်န့ၣ် ပှၤလဲၤပာ်လီၤအီၤဝံၤ မုၢ်ဝါဒီးနကွၢ်တၢ်ကပိာ်ကပၤန့ၣ် နသယုၢ်သညိအိၣ်ထဲအဝဲဒၣ် မ့ၢ်က့ၤတုၤလၢဟံၣ် မ့တမ့ၢ်အိၣ်ဃိန့ၣ် မၤတၢ်ခဲလၢာ်, မၤအဖိခွါသွံလၢအဆူၣ် အဝဲဆူၣ်ဝဲ, ဒီးနမ့ၢ်သးကဒါလီၤလီၢ်မံဒီးနထံၣ်ဖျါအဝဲ, အဝဲမ့ၢ်ဟဲက့ၤတုၤန့ၣ်န့ၣ် အဖိခွါလီၢ်န့ၣ်ဒါလီၤဝဲဒၣ်, ဒီးအသွံန့ၣ်တပျုာ်ပသ့န့ၢ်ဝဲဒၣ် မ့ၢ်တၢ်မ့ၢ်ဟီၣ်မုၢ်နၤခီ မ့ၢ်ဆံးဆါလၢအဝဲဂဲၤဆၢထၢၣ်မၤန့ၢ်ဝဲခဲလၢာ်, လီၤန့ၣ် နမ့ၢ်နထံၣ်လီၤဝဲ နထံၣ်မူဒါတၢ်သ့ၣ်တဖၣ်န့ၣ်ဒီး မဲာ်ထံလီၤနဟီၣ်နသးကတံၢ်, ဒီး ယကွၢ်ယဖိခွါဖိဒီး ယသးတမုာ်ဘၣ်, ယသးတမုာ်ဘၣ်ဆိ ယဖိခွါန့ၣ်န့ၣ် ဘၣ်ဒိၣ်ထီၣ်အပၢ်တအိၣ်ဘၣ်မ့ၢ်နီၤ, ကတသ့ၣ်ညါဘၣ်အပၢ်ဘၣ်အဃိသတးန့ၣ်န့ၣ် ယသးတမုာ်ဘၣ်. ဒီးဖဲယမ့ၢ် ယသးတမုာ်ပသံးဖဲန့ၣ် ဖးယံာ်ကံဒ်လဲၣ် ယကစၢ်ယွၤန့ၣ် ယစံးဘျုးအီၤမးတန့ၢ်ဘၣ်, ယတဲဘူးတလီၤလီၤလီၤ, ယတစံးဘျုးအီၤနီတဘျီဘၣ်, ယမ့ၢ်က့ၤထီၣ်ဘါထုကဖၣ်လၢဟံၣ်ဖီခိၣ်န့ၣ် ယတစံးဘျုးအီၤဘၣ်, အဝဲ ယစးထီၣ်ဒၣ်လၢကစၢ်ဧၢ, ဟ့ၣ်ယၤသးတၢ်ဂံၢ်တၢ်ဘါလၢယခီဖျိမုၢ်နံၤကန့ၢ်လီၤ. ယတဘါထုကဖၣ်လၢ ယတစးဘါထုကဖၣ်လၢကစံးဘျုးကစၢ်ယွၤန့ၣ်တအိၣ်ဘၣ်, တၢ်လၢစံးဘျုးအီၤဒ်လဲၣ်, စံးဘျုးအကျဲမးတအိၣ်လၢယဂီၢ်န့ၣ်ဂ့ၤ သိးတၢ်စံးဘျုးအကျဲန့ၣ်တအိၣ်နီတမံၤလဲၣ်. လီၤဖဲန့ၣ်န့ၣ် ယဆိကမိၣ်တၢ်, ဒီးယကွၢ်လၢလဲဖီခိၣ်, ယဟးကွၢ်, ယဟးကွၢ်ဖဲန့ၣ် ယဟးကွၢ်တၢ်မနုၤလဲၣ်, ယဟးကွၢ်ပှၤမုၣ်ကမဲ, ယဟးဃုကွၢ်ပှၤမုၣ်ကမဲ, ပှၤညီတူၢ်ဘၣ်တၢ်ဒ်သိးယၤကအိၣ်လၢသၢ ဒီးယဃု, ယဃုန့ၣ်ယထံၣ်ဝဲဒၣ် အန့ၣ်သရၣ်မုၣ်လၢ အိၣ်လၢကသံၣ်လၢနပၤတခီလီၤ, ဖဲလၢ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ်ဒီးနာ်က့ မိၢ်ဒဲဆၢကတီၢ်န့ၣ်န့ၣ် အဝဲန့ၣ်န့ၣ် အဖိအဝၤ ပာ်ဃုာ်လၢကလံၤကျါစီ, အဝဲဘၣ်အိၣ်တ့ၢ်တဂၤ, ဒီးအဝဲတဲတၢ်ဂ့ၢ်တၢ်ကျိၤဒီးသးဝံၣ်စံးဘျုးကစၢ်ယွၤ စံးထီၣ်ပတြၢၤကစၢ်ယွၤ, ဒီးအဝဲမၤတၢ်ကီတၢ်ခဲတခါအံၤ, အဝဲလၢအဂီၢ်မးအဖိဒီးတအိၣ်လၢၤ အဝၤဒီးတအိၣ်လၢၤ, ဒီးအဝဲမၤစံးဘျုးကစၢ်ယွၤကဲ ဖဲန့ၣ်သးဂံၢ်ဘါထီၣ်တစဲး, အခါထးဃူ, ထးဃူယထံၣ်အီၤန့ၣ်တခါ ပိာ်မုၣ်တဂၤန့ၣ် အဝဲန့ၣ် အိၣ်ဖျဲၣ်အဆၢကတီၢ်ဘူးထီၣ်လံ ဒီးအဝၤသးကဟဲက့ၤ, ကဟဲက့ၤလၢ ဟဲက့ၤလၢကျဲဒီး ကးအ့စံးတၢ်ဒီး အဝၤန့ၣ်သံလၢကျဲ, အခါဘီနၤန့ၣ်ယၤဒ်အခါ မ့ၢ်တထံၣ်ဘၣ်လၢ အဖိအမဲာ် အမါအမဲာ် အဖိလၢတထံၣ်ဘၣ် ယၤဝဲထဲနၤန့ၣ် ယၤဘီ ဖဲန့ၣ်န့ၣ် ယၤဆိကမိၣ် ယမ့ၢ်ယဟးကွၢ်ဃုထံၣ်က့ၤ တၢ်လၢကကဲထီၣ်တၢ်ဂံၢ်တၢ်ဘါလၢယဂီၢ် ယၤပှၤလၢအကဟ့ၣ်ဂံၢ်ဘါယၤ, ဒီးဖဲန့ၣ်န့ၣ် မၤသးယသးဟဲက့ၤမုာ်ဒီးတစဲး, ဘၣ်ဆၣ်သနာ်က့န့ၣ်န့ၣ် ယမ့ၢ်ဟးစိာ်ယဖိခွါန့ၣ် ယသးပူၤန့ၣ် ယသးဒိၣ်တၢ်ဒ်လဲၣ်မး ယသ့ၣ်ညါဝဲ, ယသးဒိၣ် ယဝါမ့ၢ်ယတဲ, ဒီးဘၣ်မနုၤသးလၢနပာ်တ့ၢ်ယၤဒ်လဲၣ် ယဘၣ်စိာ်ယဖိခွါအံၤ မနုၤမ့ၢ် အဝဲမ့ၢ်အိၣ်ဆိး အဝဲကမၤကစိာ်လီၤန့ၣ် ခဲန့ၣ်န့ၣ် ယဘၣ်ဟးစိာ်ဒီး, ဒီးယဘါထုကဖၣ်လၢယဖိခွါန့ၣ် ပှၤကအဲၣ်အီၤတၢ် ဒီးယဖိခွါန့ၣ် ပှၤအဲၣ်အီၤ ယမ့ၢ်ဟးစိာ်န့ၣ် အါတက့ၢ်ယတစိာ်ဘၣ်ဘၣ် ပှၤစိာ်အီၤတၢ်ဒီး ဒိၣ်ဒီး ဆံးဆံးဖိခွါန့ၣ်န့ၣ် မၤသးကလိာ်ဖိ ဘီၣ်ဘီၣ်ဖိအခဲဃဲၤသံဃဲၤကျိလီၤ, ဖဲန့ၣ်ကဝဲဘီၣ်ကလိာ်ဖိဒီး နကွၢ်လီၤအဲၣ်လီၤကွံ, ဒီးပှၤမ့ၢ်ထံၣ်အီၤန့ၣ် ပှၤစိာ်အီၤတၢ် ယတစိာ်ဘၣ်နီတဘီဘၣ်, ဒီးအဝဲ ဘၣ်ဆၣ်သနာ်က့န့ၣ်န့ၣ် ယသးတမုာ်တၢ်တခါ, ယမ့ၢ်ထံၣ်ပှၤညီအပၢ်စိာ်အဖိလၢယမဲာ်ညါန့ၣ် တၢ်အံၤဂ့ၤကန့ၣ်, ယတဲဒီးပှၤအဲၣ် ပှၤပၢ်သ့ၣ်တဖၣ်အဲၣ်အဖိလၢယဖိအမဲာ်ညါ, ယသးတမုာ်ဘၣ်, လီၤဒ်န့ၣ် ယဆိကမိၣ် ယမ့ၢ် အါတက့ၢ်ယဟးဆှီၣ်လီၤ ပှၤမ့ၢ်အဲၣ်အဖိအပိာ်ခွါလၢ အဖိပိာ်ခွါမ့ၢ် အပၢ်တဖၣ်မ့ၢ်စိာ်အဖိ မ့ၢ်ကမဲဝဲ ဒ်န့ၣ်စ့ၢ်မ့ၢ်န့ၣ်န့ၣ် ယသးတမုာ်ကဒိၣ်ကတၢၢ်လီၤ. လီၤဒ်န့ၣ် ယဘၣ်လဲၤခီဖျိန့ၣ် လဲၤခီဖျိဘၣ်အီၤ တဆီဘၣ်တဆီဒီး ကစၢ်ယွၤဆိၣ်ဂ့ၤယၤလီၤ. ယဖိခွါဖိဒိၣ်ထီၣ်ဘၣ် အဝဲအပၢ်မ့ၢ်တအိၣ်ဘၣ်ဆၣ်သနာ်က့န့ၣ် အဖါတံၢ်သ့ၣ်တဖၣ်အဲၣ်အီၤ, အမုၢ်ဂၤသ့ၣ်တဖၣ်အဲၣ်အီၤ, အမိၢ်ဒိၣ်သ့ၣ်တဖၣ်အဲၣ်အီၤ, ပှၤအဲၣ်အီၤအါဂၤအဃိသတးဒီးန့ၣ်န့ၣ် ယစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤယဖိခွါဖိ ဒီးဖဲန့ၣ်န့ၣ် ယဖိခွါဖိဒိၣ်ထီၣ်ဒီးကတိၤတၢ်သ့ထီၣ်လီၤ. ဒ်ဖဲန့ၣ်အိၣ် 3 နံၣ်, အနံၣ်တနံၣ်အဝဲလဲၤလၢ အတခွါဟံၣ် ဒီးအတခွါန့ၣ်ကတိၤတၢ်ဒီး အပၢ်, အပၢ်န့ၣ်အိၣ်လၢမလ့, ကတိၤတၢ်ဒီးအပၢ်လီၤန့ၣ် အဝဲကတိၤတၢ်ဒီး ပၢ်ပၢ်ဧၢ နသးဆှၢလီၤန့ၢ်ယၤတၢ်မနုၤလဲၣ်, အပၢ်ဧၢ အန့ၣ်န့ၣ် ဖိခွါဧၢ ပၢ်ပၢ်ဘၣ်ဆှၢနၤတၢ်မနုၤလဲၣ်. အဆၢကတီၢ်အဝဲဟဲက့ၤလၢယအိၣ် တဲမိၢ်ဒီးယပၢ်မ့ၢ်တဆဲးဖိယအိၣ်, ဒီးယပၢ်မ့ၢ်တကွဲးလၢ video call နီတဘျီ, ဖဲန့ၣ်န့ၣ် ယသးဘၣ်ဒိဒီး အဝဲတဲတၢ်ခါ, တဲတၢ်ခါဒီး အန့ၣ်န့ၣ် အဖါတံၢ်လၢန့ၣ်ဂၤန့ၣ် နၢ်ဟူအစးဒီး ဖဲန့ၣ် အဝဲပာ်လီၤဖိလီၤ ယဖိခွါမ့ၢ်ဟဲလၢဟံၣ် တကတိၤဒီးအဖိနီတဘျီလၢၤဘၣ်, ဘၣ်မနုၤအဝဲန့ၣ် အသးတမုာ်ဘၣ် ဘၣ်ဒ်လၢ အန့ၣ်န့ၣ် ယဖိဘၣ်လၢဖိခွါအသးကဘၣ်ဒိန့ၣ် အဝဲစးဒီး ဖဲန့ၣ်န့ၣ် အဝဲ တတဲဖိလၢယဖိခွါအမဲာ်ညါနီတဘျီဘၣ်. ဒီး ပတဲဘၣ်ဃးလၢ ပတၢ်လဲၤခီဖျိ လၢယဖိခွါပၢ်ပာ်တ့ၢ်ယၤန့ၣ် ကဲထီၣ်တၢ်ကီတၢ်ခဲ တၢ်ဒိၣ်တၢ်မုၢ်လၢယဂီၢ် ဘၣ်ဆၣ်သနာ်က့န့ၣ် ကစၢ်သးဘိယွၤန့ၣ် ဟ့ၣ်က့ၤယၤသးတၢ်ဂံၢ်တၢ်ဘါ, ဒီးယတဲလၢယတမၤလၢၤတၢ်သးခုကစီၣ်တၢ်ဖံးတၢ်မၤဘၣ်, ဒီးယတမၤလၢၤဘၣ်အဃိသတးန့ၣ် ယအိၣ်ကတီၢ်ခံနံၣ်လၢ တၢ်န့ၣ် တၢ်မၢလီၢ်န့ၣ် ယတလဲၤမၤဘၣ်, ပှၤမၤလၢယလီၢ် ယပုၢ်တဂၤလဲၤမၤလၢယလီၢ်, ဒီးဖဲန့ၣ်န့ၣ်န့ၣ် ယဟဲတဲက့ၤကဒီးယၤလၢခံတနံၣ်န့ၣ် ဘၣ်က့ၤမၤတၢ်လီၤ. ယတအဲၣ်ဒိးမၤဘၣ်, ယတအဲၣ်ဒိးမၤဘၣ် ဘၣ်ဆၣ်သနာ်က့န့ၣ်န့ၣ် မ့ၢ်ဒၣ်လၢကစၢ်ယွၤန့ၣ်န့ၣ် အဲၣ်ဒိးသူယၤအဃိသတးဒီးန့ၣ် ယက့ၤနုာ်လီၤမၤကဒီးတၢ်လၢတၢ်မၢလီၢ်, ဒီးယမၤတၢ်တနံၤ, ဒီးလၢခံတနံၣ်ပစးထီၣ်ခိၣ်နလါဘဲလီၤဒီး ပဟဲဃ့ၢ်ဒံးဘၣ် ပဟဲတုၤဘၣ်လၢဖဲအံၤ, ပဟဲတုၤဘၣ်လၢဖဲအံၤ, ဒီး ယဃ့ဘါထုကဖၣ်လၢကစၢ်ယွၤဧၢ, ဖဲယအိၣ်အလီၢ်န့ၣ် နကသူယၤလၢနတၢ်မၤ, တၢ်သ့တၢ်လၢ်လၢအအိၣ်ဒီးယၤန့ၣ် ယကဟ့ၣ်လီၤဘၣ်ယသးမၤဘၣ်နတၢ်မၤန့ၣ် ယဘါထုကဖၣ်အဝဲန့ၣ်မ့ၢ်တၢ်ဘါထုကဖၣ်အခိၣ်သ့ၣ်လီၤ. ဒီးအဃိသတးဒီးန့ၣ်န့ၣ် ယဟဲအိၣ်လၢဖဲအံၤလံ ပဟဲတုၤ, ဒီးဖိခွါဖိဝါဒီး 3 နံၣ်လံဆိဒီး အဝဲကဘၣ်ထီၣ်ဝဲဒၣ် မိၢ်စူၣ်အရဲၣ်ဖိလံ, ယအဲၣ်ဒိးလၢဖိခွါန့ၣ် ကကဲထီၣ်ပှၤကူၣ်ဘၣ်ကူၣ်သ့ ကမၤလိမၤဒိးဘၣ်တၢ် ဒီးဖဲန့ၣ်န့ၣ် ပဟဲအိၣ်ဖဲပကူအန့ၣ်န့ၣ် အဝဲသ့ၣ်န့ၣ် တူၢ်လိာ်ဖိသၣ်လၢ ဒ်သိး မ့မ့ၢ် 40 စိၤ 40, 50 စိၤ 50 အဃိသတးန့ၣ် ဖိသၣ်န့ၣ်ပှဲၤ, ဒီးယဖိခွါကမ့ၢ်ဟဲဆှၢအီၤလၢဖဲဆီထံသီလၢယံၤ, အဃိသတးဒီးန့ၣ်န့ၣ် ဘၣ်မၤဒ်လဲၣ်တသ့ၣ်ညါဘၣ်ဒီးတၢၣ်ပီၣ်လီၤသကိးပသး ဒီးသရၣ်မုၣ်အဲၣ်မူၡံ အဝဲတဲဝဲဒၣ် ပကမၤထီၣ်ပတီၢ်ကၠိဖဲတဖျၢၣ်နီၤ, ပကမၤထီၣ်မုၢ်စူၣ်ကၠိဖဲတဖျၢၣ်ဒီး ဒီးပပှၤန့ၣ် ပစူးအီၤန့ၣ် ပပာ်ဖှိၣ်အိၣ်ခွံဂၤ, ခွံဂၤ အဂၤ 11 န့ၣ် လၢဖိသၣ်ဖိဒီးအါအဃိသတးဒီးန့ၣ် ပသရၣ်မုၣ်ဝဲတဂၤ ပပာ်ဖှိၣ်ထီၣ်သကိးပသး ပသုးကျဲၤရဲၣ်ကျဲၤအီၤလၢဟံၣ် လၢပသရၣ်မုၣ်အိၣ်ဟံၣ်အန့ၣ်န့ၣ် ပဟးအိၣ်ဒၣ်လၢပှၤကညီဟံၣ်ဒီးန့ၣ် ပသိၣ်လိဒၣ်လၢဟံၣ်ဖီလာ် သိၣ်လိတၢ်, ဒီးဖဲပသိၣ်လိတၢ်ဒီးအဝဲန့ၣ် ပမၤသကိးတၢ်န့ၣ် တၢ်ဘၣ်လီၢ်ဘၣ်စးခဲလၢာ်လီၤ. တၢ်ကီတၢ်ခဲတအိၣ်တၢ်နီတမံၤဘၣ်. ဘၣ်ဆၣ်ဒီးဖဲလၢတၢ်ပျၢ်ကၠိဆၢကတီၢ်န့ၣ် ယဲန့ၣ် ယအဲၣ်ဒိးမၤအဂ့ၤကတၢၢ်သရၣ်, ယဖိသၣ်ဆၢန့ၣ် ယအဲၣ်ဒိးလၢကဒိးန့ၢ်ဘၣ်ဆူ ကကၤဘၣ်အီကံ pension ဖိ, ဒီးဝံၤတဲလီၤန့ၣ်န့ၣ် ကဒိးဘၣ်ခီၣ်ဖံးလၢအဂ့ၤဒ်သိးသိးဖိဒီး ယဆိကမိၣ်ဒ်န့ၣ် တၢ်မ့ၢ်အဃိသတးဒီးန့ၣ် ယဃ့ဘါထုကဖၣ်လၢကစၢ်ယွၤကမၤစၢၤယၤ ကစၢ်ဧၢ, ယအဲၣ်ဒိးမၤတၢ်ပျၢ်ကၠိတဘျီညါအံၤဒ်သိးအံၤဒ်န့ၣ်လီၤ. ဒီးဘါထုကဖၣ်ဒီးလၢခံန့ၣ် ယထီၣ်လၢလဲၤပခိၣ်ဒီးယဃူပှၤမၤစၢၤတၢ်လီၤ. ယဃူဒီး ပှၤလၢသ့ၣ်ညါအီၤအါတအိၣ်ဘၣ်န့ၣ် ဃ့သရၣ် သရၣ်အဲၣ်တီလိၤန့ၣ်နီၤ အဝဲအိၣ်စ့ၢ်ကီးလၢပှၤထံပှၤကီၢ်လီၤ. အဝဲန့ၣ်မၤစၢၤတ့ၢ်ယၤလၢတၢ်မၢလီၢ်န့ၣ် အဝဲဟ့ၣ်တၢ်မၢလီၢ်ကိးနံၣ်ဒဲးန့ၣ် အဝဲမၤစၢၤယၤ ဒီးခဲစ့ၢ်ကီးန့ၣ်န့ၣ် ယဃ့လၢအဝဲအိၣ်, ယဃ့ဒီးအဝဲန့ၣ်န့ၣ် တ ညါယၤတၢ်နီတမံၤဘၣ် ဆှၢလီၤန့ၢ်ယၤ တကးဘၣ် ယတခွါတဂၤလၢမၤစၢၤယၤ ယပုၢ်လၢမၤစၢၤ အဃိသတးဒီးန့ၣ်န့ၣ် တၢ်ပျၢ်ကၠိတဘျီန့ၣ် ဝံၤဝဲဂ့ၤဂ့ၤဘၣ်ဘၣ်, ဒီးတၢ်ဘၣ်လီၢ်ဘၣ်စး ဒီးလၢခံတနံၣ် ပစးထီၣ်ကဒီးစ့ၢ်ကီးန့ၣ်န့ၣ် ပမၤပသိၣ်လိဘၣ်တၢ်ဖဲန့ၣ် ပမၤဘၣ်ခံနံၣ်န့ၣ်နီၤ ပကၠိဖဲန့ၣ် ပအိၣ်ထီၣ်ဘၣ်ခံနံၣ် လၢခံတနံၣ်စ့ၢ်ကီးန့ၣ်န့ၣ် ပမၤဒ်န့ၣ်စ့ၢ်မူ ဒီးယဲန့ၣ် ယမ့ၢ်လိၣ်ဘၣ်တၢ်မး ယထီၣ်ဘၣ်လၢလဲၤဖီခိၣ်ဒီး ယကိးဘၣ်တံၤဂၤန့ၣ် အဃိသတးဒီး ယစံးဘျုးအီၤဒ် စံးဘျုးဒၣ်လၢ ယအတၢ်မၤစ့ဖိန့ၣ် ယဆၢန့ၢ်တၢ်ကလုၢ်ဖိ ယတံၤဆၢန့ၢ်မ့ၢ်ဝဲဒီး ယစံးဘျုးအီၤ ဒီးခဲအံၤန့ၣ်န့ၣ် ယကဟံးစ့ၢ်ကီးတၢ်ခွဲးတၢ်ယာ်လီၤ. ယအဲၣ်ဒိးစံးဘျုးစ့ၢ်ကီးတံၤမ့ၢ်အိၣ်လၢ အမ့ၢ်ကွၢ်ဘၣ်ဖုးလၢလဲၤဖီခိၣ်ဒီးကထံၣ်ဝဲ ယစံးဘျုးဘၣ်အဝဲထီဘိန့ၣ်န့ၣ် ဖဲယလိၣ်ဘၣ်တၢ်ခါ ယဃ့အီၤ အဝဲမၤစၢၤယၤ ဒီးနမၤစၢၤတ့ၢ်လံယၤလၢယတၢ်မၤအပူၤ ဃုာ်ဒီးဒီပုၢ်ဝဲၢ်လၢမၤသကိးတၢ်ဒီးယၤလၢလီၢ်ယံၤကိးဒံနီၢ်ဂၤဒဲး ယစံးဘျုးဘၣ်သု ကစၢ်ယွၤကဆိၣ်ဂ့ၤဆိၣ်ဝါသုကိးဒံနီၢ်ဂၤဒဲးန့ၣ်န့ၣ် မ့ၢ်တၢ်စံးဘျုးဒီးဆၢဂ့ၤဆၢဝါစ့ၢ်ကီးလၢတကတီၢ်အံၤစ့ၢ်ကီးန့ၣ်လီၤ. ဒီးပမၤသကိးတၢ် ပတၢ်ကီတၢ်ခဲမ့ၢ်အိၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ဆိၣ်ဂ့ၤပှၤ ပလဲၤခီဖျိပဂ့ၤဂ့ၤဘၣ်ဘၣ် ဒီးယဖိခွါန့ၣ်ဖျိထီၣ်ဝဲဒၣ် မုၢ်စူၣ်ဂ့ၤဂ့ၤဘၣ်ဘၣ် ဒီးကဘၣ်ဆဲးထီၣ်ကဒီးကၠိန့ၣ်န့ၣ် ယအဲၣ်ဒိးပာ်လၢကၠိအဂ့ၤလီၤ. ဘၣ်မနုၤန့ၣ် ယဲန့ၣ်န့ၣ် ယတဲယကဟ့ၣ်ယဖိခွါန့ၣ်န့ၣ် ယတၢ်ထူးတၢ်တီၤတအိၣ်ဘၣ် ယစံၣ်လီၤကွဲဘိတအိၣ်တၢ်နီတမံၤဘၣ် ယၤန့ၣ်န့ၣ် တၢ်တအိၣ်ဒီးယၤနီတမံၤဘၣ် အဃိသတးဒီးန့ၣ်န့ၣ် ယကဟ့ၣ်တ့ၢ်ယဖိခွါလၢတၢ်ကူၣ်ဘၣ်ကူၣ်သ့လီၤ. ဒီးကဟ့ၣ်တ့ၢ်အီၤတၢ်ကူၣ်ဘၣ်ကူၣ်သ့အဂီၢ် ဘၣ်ဆှၢအီၤကၠိ ယအဲၣ်ဒိးဆှၢအီၤကၠိလၢအဂ့ၤဂ့ၤ လၢကထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်အဂီၢ် အဃိသတးဒီးန့ၣ်န့ၣ် ကၠိဒ်ထံၣ်န့ၢ်အီၤလံ ကၠိန့ၣ် တၢ်ဘူးတၢ်လဲစ့ၢ်ကီး အါပသံအီၤလီၤ. မ့မ့ၢ်လၢယဂီၢ်ဒုး အါမညီဂီၢ်ဒုးမ့ၢ်ကစၢ်လၢ် မ့ၢ်ယဂီၢ်န့ၣ် ဂၤသိးလီၤဂာ်ဘၣ်ယၤလၢအါန့ၣ်လီၤ. တလါတကလီၤခံကလါဆိဒီး လီၤဒ်န့ၣ်န့ၣ် ယဃ့ဘါထုကဖၣ် လၢကစၢ်ယွၤကဆှၢန့ၢ်ယဖိခွါကၠိ ဒီးကၠိအီၤဒီးယံၤ အဃိသတးန့ၣ် မ့ၢ်ဆှၢအီၤန့ၣ်န့ၣ် နဘၣ်ယိၣ်စ့ၢ်ကီးလၢ အိၣ်ဒီးမီၢ်တီၢ်ပံၣ်က့ၤတဆၢ ကဖီၣ်ဆဲးကဲးယဆဲးကဲးအလဲၢ်စ့ၢ်တအိၣ်ဘၣ်. ဒီးအဝဲန့ၣ်န့ၣ် တၢ်ကီတၢ်ခဲတမံၤ ဒီးဖဲလၢယဆှၢဖိခွါကၠိဒီတနံၤညါ ဒီးလၢဖိခွါတၢ်ထီၣ်ကၠိ ကၠိဘူးကၠိလဲဒီတနံၤညါ အဝဲန့ၣ်မ့ၢ်ဒၣ်လၢကစၢ်ယွၤဆှၢန့ၢ်ယဖိခွါလီၤ. တၢ်ခဲလၢာ်ဘၣ်လီၤဘၣ်စးလီၤ. ဒီပုၢ်ဝဲၢ်သ့ၣ်တဖၣ်ဟ့ၣ်မၤစၢၤယၤ ယတဘၣ်ယိၣ်သးအုးဘၣ်လၢ ယတဘၣ်ယိၣ်ဘၣ်ဘီဘၣ်လၢ ယဖိခွါဖိ အတၢ်ထီၣ်ကၠိအဂီၢ်နီတစဲးဘၣ်. အဝဲအံၤန့ၣ်န့ၣ် မ့ၢ်ဒၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိသတးဒီးန့ၣ် မ့ၢ်ဒၣ်တဂီၤညါအံၤ တၢ်ဟ့ၣ်ဂံၢ်ဘါဒီပုၢ်ဝဲၢ်သ့ၣ်တဖၣ်လၢတၢ်လဲၤခီဖျိန့ၣ်လီၤ. ပဝဲသ့ၣ်တဖၣ်ပတၢ်လဲၤခီဖျိန့ၣ်န့ၣ် ကအိၣ်ဝဲဒၣ်တဂၤတမံၤတဂၤတမံၤလီၤ. တဘျီဘျီန့ၣ်ကမူၣ် တဘျီဘျီန့ၣ်ကဖှီၣ်. ဘၣ်ဆၣ်သနာ်က့န့ၣ် ပဘၣ်ပတသုတသးပ့ၤနီၣ်ကစၢ်ယွၤတဂ့ၤ. ပကစၢ်ယွၤလၢပဘါအီၤတဂၤအံၤန့ၣ်န့ၣ် အဝဲမ့ၢ်ကစၢ်လၢမၤစၢၤပှၤသ့ ဖဲလၢပှၤမၤတသ့ဘၣ်န့ၣ်န့ၣ် အဝဲမၤဝဲသ့န့ၣ် ပကဘၣ်သ့ၣ်နီၣ်ဒီး ပကဘၣ်သ့ၣ်နီၣ်ဒီးစံးဘျုးအီၤလၢပတၢ်အိၣ်မူပူၤထီဘိ. ပဝဲသ့ၣ်တဖၣ် ခဲအံၤပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲမနုၤလဲၣ်န့ၣ်န့ၣ် ထံကီၢ်တမုာ်တခုၣ်ဘၣ်, ဒီးပဘါထုကဖၣ်လၢထံကီၢ်ကမုာ်ထီၣ်က့ၤအဂီၢ်, ပဘါထုကဖၣ်လၢထံကီၢ်ကမုာ်ထီၣ်က့ၤအဂီၢ်, ဘၣ်ဆၣ်သနာ်က့န့ၣ်န့ၣ် ယၤန့ၣ်န့ၣ် ယကွၢ်တဒ့မုၣ်, ယကွၢ်တၢ်မနုၤလဲၣ်န့ၣ် ယကွၢ်သံပှဲၤဂၤလဲၣ်, ယကွၢ်သံပှဲၤဂၤလဲၣ်, အမၤန့ၢ်ဝဲဒၣ် အန့ၣ်န့ၣ်တၢ်လီၢ်ပှဲၤခါလဲၣ်, ယကွၢ်တခါဃီန့ၣ်န့ၣ် ဝဲဒၣ် မ့ၢ်မၤန့ၢ်လၢမ့ၢ်သံအၢသံထဲ ဒီးသံကိးမုၢ်နံၤဒဲးဒဲး တလၢာ်တဆီလၢၤနီတဘျီလဲၣ်, တဲန့ၣ်န့ၣ် အဃိသတးန့ၣ်န့ၣ် ပဘါထုကဖၣ် ဘါထုကဖၣ် ပထးခိၣ်ဟဲထီၣ်လၢတၢ်ကပၤ, ဒီးဒ်န့ၣ်န့ၣ် သ့ၣ်နီၣ်အပၢ်သရၣ်ဒိၣ် အဝဲဖဲပၢ်သရၣ်ဒိၣ်အဲၣ်လီၤလၢအဝဲ ကွဲဒၣ်ထါသးဝံၣ်တယုၢ်ဒီး ယကနၣ်အီၤဒီးဂၤ ဘၣ်သူၣ်ဘၣ်သးယၤဒီး ယကနၣ်အီၤမုာ်ဒီးကနၣ်ဝံၤကနၣ်က့ၤ အဝဲတၢ်သးဝံၣ်တယုၢ်တဲ ဃ့ထုကဖၣ်လၢဟီၣ်ခိၣ်ကမုာ်ထီၣ်က့ၤတဂ့ၤ, ဃ့ထုကဖၣ်လၢတၢ်ပီၢ်ယၢ်လီၤသးကအိၣ်ထီၣ်ဒီး အဝဲမ့ၢ်တၢ်နီၢ်နီၢ်လီၤ. ပဝဲကိးဒံနီၢ်ဂၤဒဲး ပကမ့ၢ်ပှၤသ့ၣ်တဖၣ်လၢ ဟဲက့ၤလၢကစၢ်ယွၤအဂီၢ်ထံးလၢတၢ်ပီၢ်ယၢ်လီၤက့ၤသး, မူဒံးတၢ်ဘၣ်ကစၢ်ယွၤအသးကိးဒံနီၢ်ဂၤဒဲး ဒီးကဲထီၣ်ပှၤအုၣ်သးအဂ့ၤကတၢၢ်လၢယွၤအဂီၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.